ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January ထီၣ် 17 သီနီၤ 2025 နံၣ်န့ၣ် ဒ်လဲၣ်ယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီအိၣ်သၢထံၣ်နီၤ, တၢထံၣ် မ့ၢ်ဝဲဒၣ်လၢဝ့ၢ်တကူၣ်မီလမၠဲၣ် ကါကျဲမုၢ်ဖးဒိၣ်ဖီခိၣ်နီၤ, တၢ်နုာ်ခးဝဲဒၣ်ဒုၣ်ဒါအကါန့ၣ် ဒုၣ်ဒါသံဝဲဒၣ်ဃုအတၢ်ကစီၣ်ပာ်ဖျါနီၤ. ခံဘီတဘိမ့ၢ်လၢ Cobra သုးမုၢ်ဒိၣ်နုာ်ခးဝဲဒၣ် အောင်ဇေယျ အသုးကျိၤန့ၣ် န့ၢ်ဘၣ်ဝဲတၢ်စုကဝဲၤအါဂီၢ် တၢ်ကစီၣ်ပာ်ဖျါဝဲနီၤ. သၢဘီတဘိန့ၣ် ယ့ကီၢ်ဆၣ်နီၤ, ယ့မီလမၠဲၣ်နီၣ်ဂံၢ် 8 ကျဲမုၢ်ဖးဒိၣ်အဖီခိၣ်နီၤ, ယ့ဘလူနုာ်လီၤစံးဝဲဒၣ်တၢ်ဆၢကတီၢ် ဖီၣ်န့ၢ်ဝဲဒုၣ်ဒါအပှၤ တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီသၢထံၣ်အံၤလီၤနီၤ. မ့ၢ်တၢ်ကစီၣ်လၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤခဲလၢာ်လီၤနီၤ. တလၢၤကီၢ်စဲၣ်နီၤ ဝ့ၢ်တကူၣ်မီလမၠဲၣ်ကျဲမုၢ်ဖးဒိၣ်အဖီခိၣ်နီၤ, ဒုၣ်ဒါသုးမီၤစိရိၤအကါဒါ ဟဲထီၣ်ဝဲဆၢကတီၢ်တၢ်လဲၤနုာ်လီၤခးဖၠးအဃိန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ. ပဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်မ့ၢ်ဝဲလၢ သုးရ့ၣ် 7805 နီၤ အသုးဒ့ 4 ပှၤမၤဘူၣ်ဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါ January 12 သီ ဂီၤခီ 11 နၣ်ရံၣ် 28 မံးနံးအဆၢကတီၢ် ဖဲဝ့ၢ်တကူၣ်မီလမၠဲၣ်ကျဲမုၢ်ဖးဒိၣ်ခိၣ်, ဟဲဝ့ၢ်ကျဲမုၢ်ဖးဒိၣ်ခိၣ်နီၤ, ဖဲကၠဲၣ် ဒုၣ်ဒါသုးမီၤစိရိၤန့ၣ် အိၣ်လၢ ကၠဲၣ်ထိၣ်နီၤ က့ၤလီၤဝဲလၢဘံလ့ ကျဲအကျိၤန့ၣ်ဒၣ် ဖဲက့ၤလီၤဝဲဆၢကတီၢ်ဒီးကါန့ၣ်နွံခိၣ်နီၤ, က့ၤလီၤဝဲတၢ်ကါနွံခိၣ်န့ၣ် တၢ်နုာ်လီၤခးဖၠးအီၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်ခးဝဲဒၣ်ကါလွံၢ်ခိၣ်န့ၣ်ဒၣ် ကါလၢလွံၢ်ခိၣ်တခိၣ်န့ၣ် တၢ်ခးဒီးထုးဒီးမ့ၣ်ပိၢ်ယဲနီၤ ခးဒီးဝဲဒၣ် 17 ယဲဘျီ ခးဒီးကျိဖိယဲအဃိန့ၣ် အတၢ်ဘၣ်ဝဲအဃိ ဒုၣ်ဒါသုးမီၤစိရိၤန့ၣ်သံဝဲဒၣ်ဃုဂၤနီၤ, ဘၣ်ဒိဒံးဝဲနွံဂၤ sorry ဘၣ်ဒိဒံးဝဲဒၣ်သၢဂၤနီၤ, ဒီးခး မၤဟးဂီၤန့ၢ်ဝဲဒီးကါတခိၣ်န့ၣ် သ့ၣ်ညါဘၣ်လီၤနီၤ. အအိၣ်ဝဲလၢကၠဲၣ်ထိၣ်နီၤ, အိၣ်လၢကၠဲၣ်ထိၣ်က့ၤလီၤဝဲလၢဘံလ့ အကါန့ၣ်နီၤ, ကါလွံၢ်ခိၣ်တခိၣ်န့ၣ် တၢ်ခးန့ၣ် တထုးဝဲမ့ၣ်ပိၢ်နီၤ, တခိၣ်န့ၣ် တခိၣ်တၢ်ထုးဝဲမ့ၣ်ပိၢ်နီၤ, ခးဝဲဒီး 40 မမ န့ၣ် 17 မနီၤ, ဒီးကျိဖိန့ၣ် ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤ ဘၣ်ဒိဝဲဒၣ်သၢဂၤနီၤ. မ့ၢ်လၢကမျၢၢ်တၢ်ဒီသုးမုၢ်ဒိၣ်သုးပာ်ဖှိၣ်ဖဲ လီၢ်ကဝီၤဖဲန့ၣ် မ့ၢ်လၢသုးရ့ၣ် 7805 အသုးဒ့ 4 ပှၤမၤဘူၣ်ဒါတၢ်စံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤ မ့ၢ်လၢပဝဲဒၣ်သုးက့တၢလီၢ်ကဝီၤ KNU တီခိၣ်ရိၣ်မဲဝဲဒီးနီၤ PDF ကမျၢၢ်တၢ်ဒီသုးမုၢ်ဒိၣ်သုးရ့ၣ် 7805 အသုးဒ့ 4 သ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်ဒီးနီၤ မ့မ့ၢ်လၢ ပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. မ့မ့ၢ်လၢပဝဲဒၣ်တၢ်ပၢဆှၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်လီၤနီၤ. တၢ်ဒုးဝံၤအလီၢ်ခံန့ၣ် တၢ်ဒုးဝဲဝံၤ တၢ်ခးလိာ်သးကဲထီၣ်ဝံၤနီၤ ဒုၣ်ဒါသုးမီၤစိရိၤန့ၣ် အိၣ်လၢကၠဲၣ်ထိၣ်တကပၤန့ၣ်နီၤ လၢကၠဲၣ်ထိၣ်ကျဲဟဲလၢဘံလ့တကပၤန့ၣ် ကးတံၢ်ဃာ်ဝဲနီၤ. ဒီးပှၤကညီလဲၤက့ၤသ့ၣ်တဖၣ်န့ၣ် အဝဲဒၣ် အိၣ်ပတုာ်ဃာ်နီၤ, မၤဝဲတၢ်ဒီသဒၢလၢကမျၢၢ်ထံဖိကီၢ်ဖိနီၤ, မၤဝဲဒၣ်ကါသ့ၣ်တဖၣ်န့ၣ် ကမျၢၢ်ထံဖိသ့ၣ်အိၣ်ပတုာ်ဃာ်တပျဲလဲၤပျဲက့ၤဘၣ်နီၤ. ဖဲလါ January 14 သီန့ၣ်နီၤ, ဖဲလါ January 14 သီနံၤန့ၣ်လီၤနီၤ. သုးက့တၢလီၢ်ကဝီၤ တၢ်ဒုးကစီၣ်ဝဲဒၣ်နီၤ, ယခါန့ၣ်ဘၣ်လၢ အောင်ဇေယျ သုးကျိၤနီၤ, တၢ အောင်ဇေယျ သုးကျိၤန့ၣ် ပဝဲဒၣ် Cobra သုးကျိၤသ့ၣ်တဖၣ် သ့န့ၢ်ဝဲတၢ်စုကဝဲၤအါဂီၢ် ပာ်ဖျါထီၣ်ဝဲနီၤ, နီၣ်ဂံၢ်ဒီးပာ်ဖျါလၢအဂီၤနီၤ. ဝဲဒၣ်ကညီကီၢ်စဲၣ်တီနီၢ်ကစၢၢ်ဒီခိၣ်ဖဲ အောင်ဇေယျ သုးကျိၤသ့ၣ်တဖၣ်န့ၣ် အောင်ဇေယျ သုးကျိၤနီၤ, ဒီးပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤခးန့ၣ် သ့န့ၢ်ဝဲတၢ်စုကဝဲၤအိၣ်အါဂီၢ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အောင်ဇေယျ သုးကျိၤန့ၣ် ပတိၢ်တဂၢၢ်ဝဲဒၣ်ဒီး ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် Cobra သုးကျိၤဒီးသုးပာ်ဖှိၣ်အသုးကျိၤသ့ၣ်တဖၣ်ဘၣ်ဆၣ်န့ၣ် တၢ်ခးလိာ်သးကဲထီၣ်ဝဲအိၣ်ဝဲကိးမုၢ်နံၤဒဲးလီၤနီၤ. ဖဲအပူၤကွံာ်တနွံအဆၢကတီၢ်န့ၣ် တၢ်ခးလိာ်သးန့ၣ် ကဲထီၣ်ဝဲဒၣ်ဒီးတၢ်သ့န့ၢ်တၢ်စုကဝဲၤအါဂီၢ်နီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဒံးဝဲတၢ်စုကဝဲၤသၢဂၤနီၤ. ခဲလၢာ်န့ၣ် ပာ်ဖှိၣ် ဟဲပာ်လီၤစုကဝဲၤလၢဂၤ 30 နီၤ. ဒီးဖဲစှၤသီန့ၣ် ဟဲပာ်လီၤဒံးဝဲတၢ်စုကဝဲၤသၢဂၤ, လၢပှၤပာ်လီၤတၢ်စုကဝဲၤသ့ၣ်တဖၣ်န့ၣ် Cobra သုးကျိၤန့ၣ် မၤန့ၢ်ဝဲဒၣ်အမူးနီၤ လၢတူၢ်လိာ်ဝဲဒၣ်ပှၤလၢဟဲပာ်တၢ်စုကဝဲၤနီၤ, ဟ့ၣ်လီၤဝဲဒၣ်ခိၣ်ဖးအိၣ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးတၢ်သ့ဝဲဒၣ်စုကဝဲၤန့ၣ် အါဂီၢ်ဖဲ သ့န့ၢ်ဝဲဒၣ်စုကဝဲၤအါဂီၢ်နီၤ ပာ်ဖျါဝဲန့ၣ် နီၣ်ဂံၢ်ဒီးပာ်ဖျါဝဲနီၤ. ဒီးဒုၣ်ဒါသုးမီၤစိရိၤလၢတၢ်သံ တၢ်စုကဝဲၤန့ၣ် တပာ်ဖျါနီၣ်ဂံၢ်နီၣ်ဒွးဘၣ်နီၤ. အိၣ်လီၤပာ်ဖျါဝဲဒၣ်လၢပာ်လီၤဝဲအဂီၢ်န့ၣ် ဒီးကျိချံပှၤသးအါအဂီၢ်နီၤ. ဒီးဒုၣ်ဒါသုးမီၤစိရိၤ အဝဲစံးသုးကျိၤဟဲထီၣ်ဝဲဒၣ်န့ၣ် ခဲအံၤန့ၣ် အိၣ်ဝဲဒၣ် 8 လါလံနီၤ. ဖဲ 8 လါပၢၢ်ဆၢနာ်က့န့ၣ် တိဝဲတဖျိဘၣ်နီၤ. ဟဲဝဲထီၣ်တုၤဖဲတဲတီနီၢ် တီနီၢ်ကစၢၢ်န့ၣ်လီၤနီၤ. အိၣ်ပတုာ်ဖဲန့ၣ်ဒီး ပဝဲဒၣ်တၢ်ပၢဆှၢကလုၢ်ကထါန့ၣ် တၢ်ဖၠးတဲအဝဲဒၣ်တၢ်အကျဲန့ၣ် တကုာ်တကုာ်ယါန့ၣ်အဃိန့ၣ် အဝဲသ့ၣ်န့ၣ် လဲၤမဲာ်ညါတသ့ က့ၤလီၢ်ခံတသ့ဘၣ်နီၤ. အဘျီလီၤန့ၣ် အဝဲသ့ၣ်န့ၣ် တၢ်အီၣ်တၢ်အီလီၤဆှါန့ၣ် ဒီးထံနၢနိတအီၣ်ဘၣ်ယါအဃိန့ၣ် ဟဲပာ်လီၤတၢ်စုကဝဲၤလၢပဝဲဒၣ်တၢ်ပၢဆှၢကလုၢ်ကထါလၢ ခိၣ်ဖရၣ်သုးကျိၤအိၣ်န့ၣ် အိၣ်ဝဲအါအဂီၢ်န့ၣ်လီၤနီၤ. ခိၣ်ဖရၣ်သုးကျိၤန့ၣ် လၢဟဲထီၣ်ဝဲဆၢကတီၢ်န့ၣ် မ့ၢ်ဝဲဒၣ်တၢ်မၤယဲၢ်ယဲၢ်မးနီၤ. တၢ်မၤယဲၢ်ယဲၢ်လၢအဆူၣ်ထီၣ်ဒုးလၢအဝဲဒၣ်လီၢ်ကၢ်န့ၣ် ပဟးက့ၤလီၤန့ၣ် ပှၤမ့ၢ်ဟဲထီၣ်လၢ မၠၣ်ဝတံၤတပၤလၢန့ၣ် ဆူၣ်ထီၣ်ဒုးတပၤန့ၣ် ထီၣ်ကန့ၢ်ဧါနီၤ. အနီၢ်ကဒီးဒီးန့ၣ် ပာ်ဖျါခီၣ်ထံးန့ၣ် မ့ၢ် 400 ဘျီ 600 လီၤ နာ်က့ခဲအံၤပာ်ဖျါဒီး 1200 နီၤ. အောင်ဇေယျသုးကျိၤန့ၣ် ထီၣ်ပှၤ 1200 ညါနီၤ. ကမ့ၢ်လၢ 1200 သ့ၣ်နီၤ ပှၤခးန့ၣ်သံ 100 လံ. 100 ဘၣ်ဆၣ်န့ၣ် တၢ်အိၣ်ဒံးဒံး ကဘၣ်မ့ၢ်လၢ 1000 ဘျဲၣ်ပှၤဒီး မ့ၢ်အိၣ်လၢ 500 600 ဒ်န့ၣ် ခးသံညါဘျီဒ် လီၤမုၢ်ပြံပြါလဲၣ်နီၤ. တၢ်မၤတၢ်ဘၣ်ဒိဘၣ်ထံး တၢ်မ့ၢ်သံနာ်က့ မၤအါထီၣ်ဝဲအနီၣ်ဂံၢ်ဒီး ဟဲဆှၢထီၣ်ကွ့ၢ်ကွ့ၢ်နီၤ. တၢ်လဲၤသးကါန့ၣ်က့နီၤ. အဘၣ်လၢ အောင်ဇေယျသုးကျိၤ တၢ်ခးအီၤ ပန့ၢ်ဝဲတၢ်စုကဝဲၤ အဝဲတၢ်ကစီၣ်ပာ်ဖျါဝဲနီၤ. သၢဘီတဘီ ယကတဲဘၣ်ဃးလၢ သုးက့ဃုလီၢ်ကဝီၤယဲလီၤနီၤ. ဖဲယ့ကီၢ်ဆၣ်အပူၤ ယ့ဒီးမီလမၠဲၣ် ပြည်ထောင်စုလမ်းမကြီး နီၣ်ဂံၢ်နီၣ်ဘ့ၣ် 8 မးနီၤ. ကျဲမုၢ်ဖးဒိၣ်ခိၣ်န့ၣ် ယ့ဘလူနုာ်လီၤစံးကွၢ်တၢ်ဆၢကတီၢ် ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤအပှၤလၢ မံသးတဂၤနီၤ တၢ်ကစီၣ်ပာ်ဖျါဝဲနီၤ. တလၢၤကီၢ်စဲၣ် ဖဲယ့ကီၢ်စဲၣ် ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် 586 နီၤ, ဒီး 343, 587 အသုးကလၢၤအဂီၢ်ထံးန့ၣ်ဒီး ဖဲ ယ့ဒီးမီလမၠဲၣ်, ယ့ဒီးမီလမၠဲၣ်ကါ အ့ရှါ ပြည်ထောင်စု ကျဲမုၢ်ဖးဒိၣ်နီၤ, ပြည်ထောင်စု ကျဲမုၢ်ဖးဒိၣ်နီၣ်ဂံၢ် 8 ကျဲမုၢ်ဖးဒိၣ်ခိၣ်န့ၣ် ယ့ဘလူသ့ၣ်တဖၣ်လဲၤနုာ်လီၤသမံသမိးဝဲတၢ်ဆၢကတီၢ်န့ၣ် ဖီၣ်ချုးဝဲဒၣ် အဝဲ တၢ်ကၢ်ကံဒီးသရၣ်သၢပျ့ၤနီၤ, မံသးန့ၣ် အိၣ်ဒီးအလီၢ်လၤယဲၢ်န့ၣ် မ့ၢ်ဝဲဒၣ်တၢ်ကၢ်ကံသရၣ်သၢပျ့ၤတဂၤနီၤ, ဖီၣ်န့ၢ်ဝဲအိၣ်ဝဲကန့ၣ် ပယ့ဘလူ ယ့ဘလူသုးအခိၣ်နီၤ, စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်မဟါတနံၤလီၤ လါယနူၤအါရံၤ 16 သီ ဂီၤခီ 9 နၣ်ရံၣ် 40 မံးနံးဆၢကတီၢ်နီၤ, ဒုၣ်ဒါသုးမီၤစိရိၤ ပှၤလၢအဘူးလိာ်သးဒီး ဒုၣ်ဒါသုးမီၤစိရိၤ, ဒုၣ်ဒါသုးမီၤစိရိၤအသုးလဲၤလၢဘူးလိာ်သးတၢ်လီၢ်တတီၤ ဖဲအ့ရှါကျဲမုၢ်နီၣ်ဘၢ 8 န့ၣ် ပှၤဟံးန့ၢ်တၢ်ဆၢကတီၢ် တၢ်ဘံၣ်တၢ်ဘၢဆၢကတီၢ်အိၣ်ဝဲဒၣ်န့ၣ်လီၤနီၤ. ဖီၣ်န့ၢ်ဝဲဒၣ်ပှၤတဂၤအံၤန့ၣ်ဒၣ် တၢ်ကဘၣ်ဟံးန့ၢ်အရ့လီၤနီၤ. တၢ်တဂၤအံၤန့ၣ် ပှၤတဂၤန့ၣ်ကဲဝဲဒၣ်လၢမံသးနီၤ, တၢ်လၢမံသးပမၤသံမ့ၢ်အိၣ်နီၤ, လၢအပူၤတ့ၢ်နာ်က့န့ၣ် မံသးသ့ၣ်တဖၣ်န့ၣ်ပဖီၣ်န့ၣ်, အဘၣ်လဲၣ်တၢ်လၢမံသးန့ၣ် အကဲဝဲဒုၣ်ဒါသုးမီၤစိရိၤစုဒုၣ်သရၣ်အပှၤလီၤနီၤ. အနီၢ်နီၢ်န့ၣ် မ့မ့ၢ်လၢ အဘၣ်ဝဲဒၣ် တၢ်သိၣ်တၢ်သီလၢ ပတဲလၢကီၢ်ကၠီၣ်တဲၣ်လီၤနီၤ, တတဲလၢကလီကီၢ်ဒံးဘၣ်. ကီၢ်ကၠီၣ်တဲၣ်ပူၤန့ၣ် အိၣ်ခဲလၢာ်မးနီၤ, ပကွဲးလၢဒၣ်ဖျၢနီၤ, ဒၣ်ဖျၢန့ၣ်မံသးမး, ပှၤသ့ၣ်တဖၣ်န့ၣ် တဖီၣ်တၢ်စုကဝဲၤဘၣ်, အဝဲသ့ၣ်ကီၢ်ပယီၤဃီန့ၣ် ဟ့ၣ်ဖီၣ်ဝဲတၢ်စုကဝဲၤမးနီၤ. ဖီၣ်ဒီးတၢ်စုကဝဲၤလီၤဒီး ပှၤမ့ၢ်ချုးဘၣ်ဖီၣ်လီၤနီၤ, အကဲဒုၣ်ဒါသုးမီၤစိရိၤအပှၤယါန့ၣ်အဃိန့ၣ်, အမ့ၢ်ကဲဝဲအပှၤဘၣ်ဆၣ်သနာ်က့န့ၣ် မ့တမ့ၢ်လီၤလၢ အတဖီၣ်ဒီးတၢ်စုကဝဲၤတကျိတဝၢ်ဘၣ်န့ၣ်ဒီး ပှၤတဖီၣ်ဘၣ်တဒၣ်, ယကွၢ်လၢ comment လီၤကွဲးယါန့ၣ်မးနီၤ, comment ဒီး နကဲလၢမံသးဒီး နကဲလၢမံသးနမၤသံ အဝဲဒၣ်မ့ၣ်အူန့ၣ်ဧါ, နဘၣ်အိၣ်ဒီးကါ နဘၣ်အိၣ်ဒီး နဖီၣ်တၢ်န့ၣ် နဖီၣ်မၤန့ၢ်လၢပဲာ်လိမးနီၤ, ထံပဲာ်လိလၢပှၤကပြိပံာ်ဝဲမ့ၣ်အူန့ၣ်, အဒၣ်နဖီၣ်လၢပဲာ်လိန့ၣ် နဖီၣ်တကျိဒီးဝၢ်ယါန့ၣ်ဘျီဒီး ပှၤတချုးနၤန့ၣ် ပှၤဖီၣ်နၤ ခံမံၤတမံၤဒီး မ့ၢ်ဒုၣ်ဒါသုးမီၤစိရိၤစုဒုၣ်စိရိၤဖီလာ်အပှၤသ့ၣ်တဖၣ်ဒီး ပှၤမ့ၢ်ချုးန့ၣ် ပှၤကန့ၢ်န့ၢ်ခဲလၢာ်လီၤနီၤ. ဒီးဒုၣ်ဒါသုးမီၤစိရိၤဒီး ကဲထီၣ်သးဝံၤလီၢ်ခံန့ၣ် ဖဲမုၢ်ဟါလီၤ 4 နၣ်ရံၣ်ဆၢကတီၢ်န့ၣ် အဝဲနုာ်လီၤ ပံးခၣ်ကျဲနီၤတဒၣ်, ပံးခၣ်ကျဲန့ၣ် သဝီသ့ၣ်တဖၣ်န့ၣ် ကိးဒၣ် အၣ်ပလၢ်သဝီနီၤ, အၣ်ပလၢ်ကျေးရွာနီၤ, စုံပတောင်းကျေးရွာ, တောင်စွန်းကျေးရွာ, စုံနသာကျေးရွာနီၤ, ကွန်ဒူးကျေးရွာ သဝီသ့ၣ်တဖၣ်လၢကျဲဟဲလီၤတခီပၤန့ၣ်ဒၣ် အဝဲလဲၤတီန့ၢ်ဝဲဒၣ်လၢၢ်ဒီးမဲာ်သ့ၣ်တဖၣ်န့ၣ် ကးပံးခၣ်ကျဲခဲလၢာ်လီၤနီၤ. ခီပညီတပျဲဟဲလီၤဝဲကါလၢပံးခၣ်ကျဲမးနီၤ. ခဲခါအံၤန့ၣ် ဖဲယ့ကီၢ်ဆၣ်ကိပူၤန့ၣ်ဒီး တၢ်ဖ့ၣ်ဆၢကဲထီၣ်ဝဲဒၣ် ဒီးပဝဲဒၣ် KNLA တီခိၣ်ရိၣ်မဲဝဲဒၣ်တၢ်ပၢဆှၢကရၢသ့ၣ်တဖၣ်ဒီး ဖဲယ့ကီၢ်ဆၣ်ဒီတဘ့ၣ်န့ၣ် ပဝဲဒၣ် တၢ်ပၢဆှၢကရၢတဖၣ်န့ၣ် ဒိၣ်စိဝဲန့ၣ်လၢာ်ကၠီမးနီၤ. ဒုၣ်ဒါသုးမီၤစိရိၤန့ၣ် ကအိၣ်တဂၤဖဲ ယ့အဝ့ၢ်ကိပူၤ အဝ့ၢ်ကိပူၤလီၤနီၤ. ကန့ၣ်အဃိန့ၣ် ဖဲယ့ဝ့ၢ်ကိပူၤန့ၣ် ဒုၣ်ဒါသုးမီၤစိရိၤန့ၣ် မၤပာ်လၢ ခံစစ် မးနီၤ. အဝဲဒၣ် မၤပာ်ဝဲလၢ ခံစစ် ပာ်လီၤဝဲတၢ်ဘံၣ်တၢ်ဘၢဃံးဃီဒီးန့ၣ်လီၤနီၤ. ဒီးနၢ်ဟူဝဲတၢ်ကစီၣ်လၢပှၤကနုာ်လီၤခးဝဲဒၣ် က့ဝ့ၢ်ကန့ၣ်အဃိန့ၣ် အဝဲသ့ၣ်န့ၣ်ပျံၤတၢ်ဖုးတၢ်ဘျီန့ၣ် ဒီးဒုၣ်ဒါသုးမီၤစိရိၤဂ့ၤဒီးလၢအပၢၤကီၢ်ယဲသ့ၣ်တဖၣ်နာ်က့နီၤ အဝဲဒၣ်ဟူးဂဲၤဝဲအါလၢဝ့ၢ်ဖီခိၣ်နီၤ, ဒီးပာ်လီၤဝဲဒၣ်ခံစစ်နီၤ, မၤဝဲတၢ်ဘံၣ်တၢ်ဘၢဃံးခီၣ်ဒီးအိၣ်ဒၣ်န့ၣ်နီၤ, ဒီး မၤဝဲတၢ်ဘံၣ်တၢ်ဘၢဃံးခီၣ်ဒီးအိၣ်ဝဲဒၣ်န့ၣ်လီၤနီၤ. သ့ၣ်ညါဝဲလၢပှၤကလဲၤနုာ်လီၤခးတၢ်ကစီၣ်ဟူထီၣ်မနီၤ, မ့ၢ်ပှၤနုာ်လီၤခးနုာ်လီၤခးဒီး တသ့ၣ်ညါဝဲတၢ်ကစီၣ်ကွဲးဖျါညါနီၤ. ဒီးဒုၣ်ဒါသုးမီၤစိရိၤ ပှၤမၤပံၣ်မူၣ်န့ၣ် မ့ၢ်ဒုၣ်ဒါသုးမီၤစိရိၤ အထွံၣ်မီၤကဲယမနီၤ, အဝဲဒၣ်ကၠိမနီၤ, အကဲကုၢ်ဝဲဒၣ်မ့ၢ်အီၤလၢအပှၤကဲန့ၣ်အဃိန့ၣ် ပှၤမ့ၢ်ချုးအီၤန့ၣ် တၢ်ကဘၣ်ဖီၣ်တၢ်ကဘၣ်ရှဲလဲမၤပျီစ့ၢ်ကီးန့ၣ်လီၤနီၤ. တၢ်ကစီၣ်ဒီဒံးကစီၣ်လၢတထံၣ်ဘၣ်ဘၣ်န့ၣ် ထံၣ်ဘၣ်ယဲဝဲတၢ်ကစီၣ် လၢပဝဲဒၣ်တၢ်ပၢၢ်ဆၢကရူၢ်ကရၢဝဲဒၣ်ကညီကီၢ်စဲၣ်မနီၤ, တလၢကညီကီၢ်စဲၣ် တလၢကီၢ်စဲၣ်လီၢ်ကဝီၤ ကီၢ်သူလ့ၤပၢပြးလီၢ်ကဝီၤန့ၣ် ထံၣ်ဘၣ်တၢ်ကစီၣ်သၢဘိအံၤလီၤနီၤ. ဒီးတၢ်ကစီၣ်ခဲလၢာ်ပှၤလဲၤစံးဘျုးမိၢ်သရၣ်မါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.